ဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီဖိဒိၣ်ကၢ်လံ, အိၣ်ဒီးတၢ်ကစီၣ်တခါလၢ ဘၣ်ဃးကဘီယူၤလီၤတဲာ်နီၤ, ကတဲမးယဲ ကဘီယူၤလၢပၢၤကီၢ်တၢ်န့ၣ် ခံခိၣ်တခိၣ်, ယတဲလၢညါတခိၣ်န့ၣ် တၢတခိၣ်, တၢ်လီၢ်န့ၣ်ဘူးလိာ်သးလီၤ. ဒီးခံခိၣ်တခိၣ် တမ့ၢ်သုးကဘီယူၤဘၣ်, ပၢၤကီၢ်ကဘီယူၤ, ခဲကီး တၢ်ကစီၣ်အလီၢ်ခံဒီး ကအိၣ်ဒီးတၢ်ပဲာ်ထံနီၤဖးတစဲးဖိ ဒီပုၢ်ဝဲၢ်ကနၣ်ပၠးကွၢ် ဘၣ်တဘၣ်သ့ၣ်ညါဘၣ်နီၤ, ဒီး တဘျုးတမီၤဒီး ဝံၣ်ဂ့ၢ်လဲၣ်ခးလီၤဘၣ်ခးလီၤကွံာ် တၢ်ကစီၣ်န့ၣ်တနံၤညါလီၤ 24 သီ, ပာ်လီၤဝဲဒၣ်လၢ ข่าวสดออนไลน์ ကွဲးလီၤဝဲတၢ်ကစီၣ်အခိၣ်တီန့ၣ် โศกเศร้า ผู้กองจ๊อบ หนึ่งในนักบินที่เสียชีวิต เพิ่งแต่งงานเมื่อเดือนกุมภาพันธ์ တဲဝဲဒၣ်လီၤသူၣ်အုးသးအုးဒိၣ်မးလီၤ. ပၢၤကီၢ်ခိၣ်တဂၤမံၤလၢ Job န့ၣ် လၢပှၤနီၣ်ကဘီယူၤအကျါန့ၣ် အဝဲဒၣ်သံဝဲဒၣ် ဒီးဖျီအသးထီၣ်ပှၢ်မး ထီၣ်ပှၢ်ဖဲ February န့ၣ်လီၤ. ဒီးဘၣ်လီၤဖးဒီးအဖိအမါ, ဖိမါဘၣ်, အမါဘၣ်အိၣ်သယုၢ်က့ၤ, ဒီးကဲထီၣ်ဝဲဒၣ်တၢ်သူၣ်အုးသးအုးလၢဟံၣ်ဖိဃီဖိအဂီၢ်န့ၣ်လီၤ. မ့ၢ်ကွၢ်လၢတၢ်ဂီၤခီဒီး သၢဂၤမး ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ကွဲးဝဲဒၣ်ကအံၤနီၤ, တၢ်လၢအလီၤသူၣ်အုးသးအုးဒိၣ်မး helicopter လၢပၢၤကီၢ်ရူဒိၣ် ပၢၤကီၢ်ဒိၣ်လၢကီၢ်ကၠီၣ်တဲၣ်ပူၤ, အဝဲဒၣ် helicopter တခိၣ်အံၤ ကွဲးဝဲဒၣ်လၢ Bell 212 ကဲထီၣ်ဝဲဒၣ် accident လၢတၢ်လီၢ်လၢ ประจวบနီၤ, လၢတချုးတုၤ ကျဲခွဲဖးသးလၢ ประจวบคีรีขันธ์ အဝဲန့ၣ်မ့ၢ်ကီၢ်ရ့ၣ်နီၤ, ဒီးသဝီခီန့ၣ်ကိးဝဲလၢ หนองกก อ่าวน้อย အဝဲန့ၣ်အိၣ်လၢပီၣ်လဲၣ်အကပၤလီၤနီၤ, ประจวบคีรีขันธ์နီၤ. ဒီးတဲဝဲဒၣ်ဒ်အံၤ တၢ်ကစီၣ်ကွဲးဝဲဒၣ်လၢ တၢ်သံတၢ်ပှၢ်န့ၣ် ကဲထီၣ်ဝဲအသး လၢပၢၤကီၢ်ခိၣ်န့ၣ်သၢဂၤ ပၣ်ဃုာ်ဒီးပှၤ ဘှီစဲးဖီကဟၣ် engineer မး ช่างเครื่อง ช่างเครื่อง လၢကွၢ်ထွဲကဘီယူၤန့ၣ်တဂၤ, တၢ်လၢတၢ်လဲၤကိးဘျီဒဲးန့ၣ် ကဘၣ်ပာ်ဒီးပှၤလၢအဘှီစဲးဖီကဟၣ်တဂၤ လၢကဘီယူၤ, အဝဲန့ၣ်အလီၢ်လၤအိၣ်စ့ၢ်ကီး ကိးဂၤဒဲးလီၤ ပှၤတဒူၣ်အံၤနီၤ. ဒီးခဲခဲအံၤန့ၣ် တဲဝဲဒၣ် ล่าสุดနီၤ, ဖဲအဆိအချ့အံၤန့ၣ် 24 သီ, 2525 ဝံသးစူၤနီၤ, မ့မ့ၢ်လၢ ယိၤအတၢ်ဒီး ပကကိးမးလၢ ปี 68 နီၤ, ပနၢ်ပၢၢ်အီၤသ့လီၤ. ပှၤမံၤလၢ กิตติพงษ์ สุขภาพกุล တဂၤန့ၣ် အဝဲမ့ၢ်ဝဲဒၣ်ကီၢ်ရ့ၣ်ခိၣ်လၢ ประจวบคีรีขันธ์ ဒီးတဘျီဃီ ပာ်ဖှိၣ်ထီၣ်လိာ်သးဒီး สุวิทย์ เยื่อใย အဝဲန့ၣ် นายก อบต. เกาะหลัก အဝဲန့ၣ်တၢ်လၢကီၢ်န့ၣ် ဘၣ်သ့ၣ်ညါလၢအိၣ်လၢပီၣ်လဲၣ်အပူၤလီၤနီၤ, အိၣ်လၢပီၣ်လဲၣ်ကပၤလီၤ. ဒီးပှၤလၢ foundation သ့ၣ်တဖၣ်နီၤ, ပှၤလၢအမၤစၢၤတၢ်သ့ၣ်တဖၣ် လဲၤဝဲဒၣ်လၢတၢ်လီၢ်တၢ်ကျဲလၢကဘီယူၤလီၤတဲာ်န့ၣ်နီၤ, ဒီးလဲၤကရၢဃာ်ဝဲတၢ်လီၢ်တၢ်ကျဲန့ၣ် ပှၤလၢတဘၣ်ဃူဘၣ်ဃးဘၣ် ပှၤသဝီဖိသ့ၣ်တဖၣ်တဟ့ၣ် တပျဲဝဲဒၣ်အကနုာ်လီၤဒီးလဲၤကွၢ်တၢ်အိၣ်သးဘၣ်. အိၣ်ဝဲဒၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤနီၤ. ဒီးတဲဝဲဒၣ်ကအံၤနီၤ, တၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ် ပကဘၣ်သမံသမိးကွၢ်ဝဲဒၣ်, တၢ်လၢသမံသမိးကွၢ်န့ၣ် ကအိၣ်ဝဲ กล่องดำ black box, black box တဖျၢၣ်န့ၣ်, အကတဲဝဲကဘီယူၤလီၤတဲာ်ခီဖျိတၢ်ဂ့ၢ်မတၤဒုလဲၣ်. အဝဲဒၣ်န့ၣ် နက့ၤဆွံလီၤလၢ computer ပူၤန့ၣ်, အဝဲတဲဘၣ်က့ၤနၤခဲလၢာ်ခဲဆ့န့ၣ်လီၤ. မ့မ့ၢ်လၢပှၤလၢအသံန့ၣ် သၢဂၤနီၤ, မ့မ့ၢ်လၢအကၠိၣ်နီၤ, ပှၤနီၣ်ကဘီယူၤအကၠိၣ်န့ၣ် တဲဝဲဒၣ် ပၣ်ဃုာ်ဒီးပှၤလၢအဘှီကဘီယူၤအစဲးဖီကဟၣ်သ့ၣ်တဖၣ် လၢ helicopter လီၤတဲာ်ဝဲဒၣ်လၢ သဝီ หนองกก နီၤ, เกาะหลัก ประจวบคีรีขันธ์ နီၤ, ဒီးပှၤဘၣ်မူဘၣ်ဒါ လၢအမ့ၢ်ပဒိၣ်ပှၤလၢပၢၤကီၢ်သ့ၣ်တဖၣ်န့ၣ်နီၤ အဝဲဒၣ်ဆှၢထီၣ်ဝဲဒၣ်အကၠိၣ် ဒီးက့ၤကၠီဝဲဒၣ်လၢကါ ဒ်သိးလၢကက့ၤမၤကွၢ်ဝဲဒၣ် နီၢ်ကီၢ်အခီပညီတအိၣ်ဘၣ်နီၤ တၢ်ပှၤသံလံဒီး ဒီးလၢတၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲဒၣ် ပှၤလၢအသံတဂၤန့ၣ် အသံလၢအကျါတဂၤန့ၣ် လီၤသးအုးဒိၣ်မး ဒီးမ့ၢ်တၢ်တထူၣ်တထီဝဲဒၣ်လၢဟံၣ်ဖိဃီဖိဒိၣ်မး ဝၣ်ထံၣ်နီၤ တၢ်လၢဝၣ်ထံၣ်န့ၣ် တကဲထီၣ်ဒံးဘၣ် ကကဲထီၣ်ဝဲဒီးလီၤ. အဝဲ พันตำรวจตรี နီၤ ကကဲထီၣ်ဝဲ พันตำรวจตรี အခီၣ်ထံးန့ၣ် ကဲဝဲ ผู้กอง နီၤ พันตำรวจตรี ประเทือง ชูเลิศ နီၤ အမံၤလၢကွဲးလၢ ผู้กองจ๊อบ နီၤ ကဲ ผู้กอง လီၤ မ့ၢ်ထီၣ်လၢထးတပတီၢ်န့ၣ် ကကဲထီၣ်ဝဲဒၣ်အခိၣ်လၢထးတပတီၢ်လၢ พันตำรวจตรี ဒီးမ့မ့ၢ်လၢအသံဝံၤခါအံၤဒီး ဝံၤဘျီန့ၣ် တၢ်ဟ့ၣ်ထီၣ်အလီၢ်လၤနီၤ အမိၢ်အပၢ်အဘူးအတံၢ်အမါ မ့မ့ၢ်လၢ အဝဲဒၣ်မၤဒီးလံာ်တၢ်ဖျီန့ၣ် အဝဲဒၣ်ကဒိးန့ၢ်က့ၤဝဲဒၣ်တၢ်မၤစၢၤစ့ၢ်ကီးန့ၣ်လီၤနီၤ. ဒီး ผู้กองจ๊อบ န့ၣ် တဲဝဲဒၣ် အမ့ၢ်ဝဲဒၣ် ဖိခွါထဲတဂၤ ဖိထဲတဂၤလၢဟံၣ်ဖိဃီဖိအပူၤ တကးဒံးဘၣ် အဝဲဒၣ်ဖျီအသးသီသံၣ်ဘှဲလီၤ. ပကတဲမးသီသံၣ်ဘှဲစံးတၢ်န့ၣ် ပှဲၤလါလံလီၤ. February, February, March, April, May တၢ်ကန့ၢ်ဝဲဒၣ် 3 လါဘျဲၣ်ဘျဲၣ် အကပိာ်ကပၤန့ၣ်လီၤနီၤ. အဝဲဒၣ်တၢ်ကစီၣ်တဲဝဲဒၣ်မ့ၢ်တၢ်လၢ မ့ၢ်တၢ်ဟးဂီၤတၢ်လၢာ်ကွံာ်တၢ်လီၤမၢ်လၢအဒိၣ်ကတၢၢ်လၢဟံၣ်ဖိဃီဖိအပူၤန့ၣ်လီၤ. အဝဲဒၣ်တၢ်ကစီၣ်စံးဝဲဒ်န့ၣ် ပှဲၤန့ၣ်လီၤ. အိၣ်က့ၤလၢယတၢ်ပဲာ်ထံနီၤဖးလီၤ. တၢ်ပဲာ်ထံနီၤဖးခီန့ၣ် ဘၣ်ဃးလၢကၠီၣ်တဲၣ်ကိးဝဲ สำนักงานตำรวจแห่งชาติ ပၢၤကီၢ်အရူဒိၣ်လၢကီၢ်ကၠီၣ်တဲၣ်ပူၤန့ၣ် အိၣ်ဒၣ်စ့တယာ် အကဘီယူၤအိၣ်ပှဲၤခိၣ်လဲၣ် အကါအိၣ်ပှဲၤခိၣ်လဲၣ် ဒီး စ့တယာ်လၢကဘၣ်ဘှီကါ ကဘၣ်ဘှီကဘီယူၤ ဒီးကဘီယူၤအသိန့ၣ် ဘၣ်တၢ်တယာ်လီၤပာ်အီၤ งบประมาณ တဲဝဲဒၣ်နီၤ ဘၣ်တၢ်ဖျဲလီၤပာ်အီၤလၢလၢပှဲၤပှဲၤလံ. ယတၢ်ပဲာ်ထံနီၤဖးခီန့ၣ် အိၣ်လၢပှဲၤလံ ကဘီယူၤအတၢ်လိၣ်တၢ်ထါခဲလၢာ်ခဲဆ့န့ၣ် ဘၣ်တဘၣ် စ့တဖၣ်န့ၣ် တဘၣ်တၢ်သူအီၤလၢတၢ်ကတီၤထီၣ်က့ၤ ဘှီက့ၤကဘီယူၤအတၢ်လိၣ်ဘၣ်. ကမ့ၢ်ဝဲဒၣ်ဒ်န့ၣ် စ့တဖၣ်န့ၣ် ဘၣ်တဘၣ်ကဘၣ်နုာ်လီၤဝဲဒၣ်လၢပၢၤကီၢ်ခိၣ်ဖးဒိၣ်အထၢၣ်ပူၤ တလိၣ်ဒံးဘၣ် မၢအီၣ်စ့ဒံးမး နီၢ်ကီၢ်ကၢ်တၢ်တဒ်သိး ထံကီၢ်လၢလဲၤထီၣ်လဲၤထီဘၣ်. မ့မ့ၢ်ထံကီၢ်လၢလဲၤထီၣ်လဲၤထီန့ၣ် ဘၣ်ပလဲန့ၣ်ပလဲ ဒ်သိးလၢနနီၢ်နီၢ်ကါန့ၣ် နဘၣ်လဲၤ เข้าศูนย์ မ့ၢ်ဧါ, နလဲၤနုာ်ဃီၤလၢ ศูนย์ အဝဲဒၣ်အယိန့ၣ် ပှၤက check န့ၢ်နၤလၢ computer န့ၣ် လိၣ်ဘၣ်ပလဲဖဲလဲၣ်ဖဲလဲၣ်ဖဲလဲၣ်န့ၣ် နဘၣ်ပလဲလီၤ လၢ 1 ကလး 2 ကလး 3 ကလး နဘၣ်ဟ့ၣ်လီၤစ့လီၤ. အဝဲန့ၣ် နမ့ၢ်တပလဲဘၣ်ဒီးသ့ ကွၢ်လၢနၤ ကွၢ်လၢနတၢ်သးနၢၤဖီခိၣ် ယတၢ်ပဲာ်ထံနီၤဖးန့ၣ် ကဘီယူၤ ဆဲးတဲာ်ခံခိၣ်လီၤတဲာ် တခိၣ်ဝံၤတခိၣ်ဖဲတလါညါအတီၢ်ပူၤန့ၣ် ပၢၤကီၢ်ကဘီယူၤလီၤတဲာ်ခံခိၣ်န့ၣ် ကဲထီၣ်အသးသ့ဒ်လဲၣ်နီၤ. ကကဲထီၣ်ဝဲသးလၢတၢ်တကတီၤ ဟးသၣ်ကတီၤ တၢ်တဘှီဂ့ၤထီၣ်က့ၤ တၢ်တပလဲအပစ္စည်းလၢအလိၣ်ဒိၣ်သ့ၣ်တဖၣ်ဘၣ်. ကဲထီၣ်သးသ့ တၢ်တၢတမံၤ. တၢ်ခံမံၤတမံၤန့ၣ် ကဲထီၣ်သးသ့ဘၣ်ဃးလၢ ပှၤနီၣ်ကဘီယူၤ အတၢ်သ့တၢ်ဘၣ် အတၢ် အတတ့ၢ်ကလီၤတိၢ်ဘၣ်ဖုးတမံၤမံၤဧါ. ကဲထီၣ်သးသ့တၢ်တခါန့ၣ် ယဆိကမိၣ်လၢ အစှၤလီၤ. ကဘၣ်ဃးလၢစဲးဖီကဟၣ်ဒီးအတၢ်ပီးတၢ်လီသ့ၣ်တဖၣ်လၢအလိၣ်ဒိၣ်သ့ၣ်တဖၣ်, ဒီးကလံၤကလီကလံၤမုၢ်စ့ၢ်ကီး မ့ၢ်တၢ်လၢအရ့ဒိၣ် vision ทัศนวิสัย ကၠီၣ်တဲၣ်ကိးဝဲ ทัศนวิสัย န့ၣ် တၢ်ထံၣ် ဖျါတဂ့ၤဘၣ်ခီ မ့ၢ်အိၣ်ဘၢဒီးတၢ်အၢၣ် မ့တမ့ၢ်မူခိၣ်စူၤဒိၣ်တလၢဧါ, အဝဲန့ၣ် ကဲထီၣ်သးသ့စ့ၢ်ကီးန့ၣ်လီၤ. မ့မ့ၢ်လၢယတၢ်ပဲာ်ထံနီၤဖးအခိၣ်ဆၢၣ်ဒီး ကဘီယူၤအစဲး အပစ္စည်းတၢ်လၢအလိၣ်သ့ၣ်တဖၣ်န့ၣ် တဘၣ်တၢ်ဆီတလဲထီၣ်က့ၤအီၤဘၣ်. စ့တယာ် စ့တယာ်လီၤလၢ ကဘၣ်တၢ်ဘှီဂ့ၤထီၣ်က့ၤစဲးဖီကဟၣ်န့ၣ် ခိၣ်နၢ်သ့ၣ်တဖၣ် ကထၢလီၤဘၣ်ဖုးဝဲလၢအထၢၣ်ပူၤဒီး တဘှီဂ့ၤထီၣ်ဘၣ်. သုးကဘီယူၤပတနၢ်ဟူလၢလီၤတဲာ်ကြီကြီဘၣ်. လီၤတဲာ်ဝဲဒၣ်လၢ ဘံလံၣ်အတၢ်ဂ့ၢ် အသဝီန့ၣ် ပကိးမးလၢ အသဝီန့ၣ် လၢပှၤလဲၤနီၣ်စံၣ်ထီၣ်က့ၤပှၤကညီ လၢဟီၣ်ကဝီၤဝဲန့ၣ် ကဘီယူၤလီၤတဲာ်သၢခိၣ်, အဝဲဒၣ်န့ၣ် တၢ်တခါန့ၣ် ပတဲတသ့ဘၣ် မ့ၢ်အလိၣ်ဒ်လဲၣ်ဒ်လဲၣ်, ဒီး Black Hawk တခိၣ် မ့မ့ၢ်ကဘီယူၤ helicopter လၢ ပၢၤကီၢ်တၢ်န့ၣ် ကြၢးဘၣ်လၢအဂ့ၤဘၣ်မတၤဒ်လဲၣ်, အဝဲဒၣ် ကိးမုၢ်နံၤဒဲးန့ၣ် အဝဲကဘၣ်ဟးဆှၢဝဲဒၣ် နီၢ်ပၤမုၣ်နီၤ ပကတဲမး စီၤပၤဖိမုၣ်လၢကဘၣ်လဲၤအိၣ်သကိးဝဲဒၣ်အကၠိ ကလဲၤကွၢ်က့ၤဝဲဒၣ်အကၠိအကီၢ်လၢ ကစၢၢ်ခိၣ်ကလိကျါ အဝဲဒၣ်န့ၣ် ကဘီယူၤသီသီလဲၤလဲၤလီၤ. ယဆိကမိၣ်ကဘီယူၤဝဲအံၤန့ၣ် လၢအဝဲသ့ၣ်လဲၤဝဲန့ၣ် တမ့ၢ်ကဘီယူၤသီဘၣ်, ဒီးတဘၣ်တၢ်ဘှီက့ၤအီၤလီၤတံၢ်လီၤဆဲးဘၣ်. တၢ်လၢစီၤပၤနီၢ်ပၤမုၣ်ဒိးဝဲတခိၣ်န့ၣ် နကမၢအီၤတသ့လၢၤဘၣ်. တၢ်တခိၣ်အံၤနီၢ်ပၤမုၣ်ဒိးဝဲလီၤ. အဝဲဒၣ်ပှၤကဘၣ်ပာ်ဂၢၢ်ပာ်ကျၢၤဝဲဒၣ်, အဃိန့ၣ် ပှၤကါဃၢၤကဒိးကလဲၤလၢအတၢ်လိၣ်တၢ်ထါန့ၣ်တသ့ဘၣ်. တုၤဒၣ်လဲာ်တၢ်ဟးလီတဖျၢၣ်လၢနီၢ်ပၤမုၣ်ဝးနုာ်ဝဲဒၣ်လံန့ၣ် ပှၤကဘၣ်ပံးတ့ၢ်ဝဲဒၣ်. အဝဲန့ၣ်အိၣ်ဒီးတၢ်သိၣ်တၢ်သီတၢ်ဘျၢလၢနူၢ်ထီၣ်ပြးသး အဂ့ၢ်အကျိၤဒီးထံကီၢ်တၢ်ဘျၢ တၢ်လၢအရ့ဒိၣ်ကတၢၢ်န့ၣ် ယပဲာ်ထံနီၤဖးလၢ ကဘီယူၤတခိၣ်န့ၣ် တဘၣ်တၢ်ကွၢ်ထံကွၢ်ဆးဒီးဘှီဂ့ၤထီၣ်ဒ်သိးအကြၢးဝဲဘၣ်ဝဲအသိးဘၣ်ဒီး စ့တယာ်လၢ တၢ်ဘှီကဘီယူၤန့ၣ် တၢ်တသူအီၤလၢတၢ်ဘှီကဘီယူၤဘၣ်. ကတဲမးပှဲၤန့ၣ်လီၤနီၤ. တဲအါတဲတသ့ယဲၢ်ဘၣ် တဲတဘူၣ်ယဲၢ်ဘၣ်. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.